Hello hello အိၣ်ဆူၣ်အိၣ်ချ့ sorry. အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သး တနံၤညါအံၤ လၢအမ့ၢ်ဝဲဒၣ်လါမ့ၤ 15 သီ 2025. ယဆ့ၣ်နီၤဆ့ၣ်နီၤကွၢ်တၢ်ကစီၣ်လီၤ. ယထံၣ်တၢ်ကစီၣ်တခါ ယကွၢ်တၢ်ဆၢကတီၢ်အိၣ်တစဲးအဃိန့ၣ် ပဟဲဆ့ၣ်နီၤတဲန့ၢ်လိာ်သး ယမၤဝဲဒၣ်လၢ live မ့ၢ်နီၤ. ယကတဲတၢ်ဂ့ၢ်ခံထံၣ်, ယကတဲအံၣ်စရ့လးတၢ်ဒုးတၢ်ဂ့ၢ်ပိာ်ထွဲတထံၣ်ဒီး ယကတဲဝဲဒၣ် NATO တၢ်ဂ့ၢ်တထံၣ်မ့ၢ်နီၤ. ဒီးတၢ်ကစီၣ်လၢယတဲညီနုၢ်သ့ၣ်တဖၣ်အံၤန့ၣ်လီၤ. အဝဲအဂုၤအဂၤတအိၣ်ဘၣ်. တဲညီနုၢ်တၢ်ဒုးတၢ်ယၤလၢ တဲညီနုၢ်သ့ၣ်တဖၣ်မ့ၢ်နီၤ. တၢ်ဂ့ၢ်တၢတထံၣ် ယကတဲဝဲဒၣ်အံၣ်စရ့လး အဝဲနုာ်လီၤခးတၢ်ဖဲလါမ့ၤ 14 သီ 15 သီ, ဒီးဖဲမဟါကတနံၤ ပတဲဝဲဒၣ်လဲၤခးဝဲဒၣ်တၢ်ဆါဟံၣ်တဖျၢၣ်လၢအကိးဝဲဒၣ် အိၣ်ဝဲဒၣ်လၢ ခါယူၤန့ၣ်နီၤ. တၢ်ဆါဟံၣ်တဖျၢၣ်န့ၣ် ကိးဝဲဒၣ်လၢ Euro တၢ်ဆါဟံၣ်မ့ၢ်နီၤ. အကိးဝဲဒၣ်မ့ၢ်လၢ Euro တၢ်ဆါဟံၣ်အိၣ်ဝဲဒၣ်လၢ ခါယူၤန့ၣ်, ဒီးဖဲအံၣ်စရ့လးလဲၤခးတၢ်ဖဲဖဲန့ၣ် တဲဝဲဒၣ်လၢ နမ့ၢ်ထံၣ်ဝဲဒၣ်ဖဲတၢ်တခါအံၤနီၤ ပှၤလၢအဖးကလီၤဝါဘၣ်တရၢန့ၣ် သုကဖးအီၤ, ဒီးသုမ့ၢ်လဲၤကွၢ်ဒၣ်လၢတၢ်ကစီၣ်သန့လၢသုဒ်စါန့ၣ်န့ၣ် သုကထံၣ်ဝဲဒၣ်န့ၣ်လီၤ. အဝဲအံၤ အခးသံမတၤတဂၤလဲၣ်နီၤ, အံၣ်စရ့လးတဲဝဲဒၣ်လၢ ခးသံဝဲဒၣ်တၢ်လၢ ခးသံကဒီးဝဲဒၣ် Hamas top leader နီၤ, အိၣ်ဝဲဒၣ်လၢ in the enclave မ့ၢ်နီၤ, လၢ Gaza အပူၤန့ၣ် အံၣ်စရ့လး အ military official ပာ်ဖျါဝဲဒၣ်န့ၣ်လီၤ. Murder ဝဲဒၣ် ခးသံဝဲဒၣ် Mohammed Siwa နီၤ, မၤသံဝဲဒၣ် Mohammed Siwa, one of the Hamas top leader န့ၣ်လီၤ. ဖဲမုၢ်ခံနံၤနီၤ, မုၢ်ခံနံၤန့ၣ်ပှဲၤသီလီၤ, 13 သီ ဖဲန့ၣ်နီၤ, တၢ်ကစီၣ်အီၤဒုးပာ်ဖျါဒၣ် 14 သီဖဲဖဲအံၤမ့ၢ်နီၤ, လၢ Gaza City ဒ်သိးပတဲဝဲဒၣ်လၢ Khan Younis အဝ့ၢ် လၢအကိးဝဲဒၣ် Euro တၢ်ဆါဟံၣ်တဖျၢၣ်န့ၣ်လီၤ. အဝဲ ဒ်လဲၣ်ဂ့ၤဒ်လဲၣ်ဂ့ၤဒုးဒီးလၢ Hamas တခီပၤန့ၣ် တဲဝဲဒၣ်လၢ တ confirm ဝဲဒၣ်ဘၣ်, ဒီးဘၣ်ဆၣ်သနာ်က့ အံၣ်စရ့လးအီၤဒုးတဲဝဲဒၣ်လၢဖဲအဝဲလဲၤခးတၢ်ဆါဟံၣ်တဖျၢၣ်န့ၣ် သ့ၣ်ညါဝဲဒၣ်လၢ Hamas top leader အိၣ်ဝဲဒၣ်ဖဲန့ၣ်, ဒီး Hamas top leader တဂၤန့ၣ် မ့ၢ်ဝဲဒၣ် Yahya Sinwar လၢအပူၤကွံာ် အကဲဝဲဒၣ် Hamas အခိၣ်ဒိၣ်ကတၢၢ် လၢအကဲဝဲဒၣ် younger brother လၢအမ့ၢ်ဝဲဒၣ် Mohammed Siwa န့ၣ် ခးသံဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်လၢ ပတဲဝဲဒၣ် according to the Israel military official ပာ်ဖျါဝဲဒၣ်န့ၣ်လီၤ. ဘၣ်ဆၣ်သနာ်က့လၢ Hamas တ confirm ဝဲဒၣ်လီၤတံၢ်လီၤဆဲးဒံးဘၣ်. ဒ်လဲၣ်ဂ့ၤဒ်လဲၣ်ဂ့ၤ အံၣ်စရ့လးန့ၣ် အဲၣ်ဒိးတဲဝဲဒၣ်လၢ မ့ၢ်ဝဲဒၣ်တၢ်မၤနၢၤန့ၣ်လီၤ. ဆၢကတီၢ်ဖဲအဝဲလဲၤခးတၢ်ဆါဟံၣ်န့ၣ် တဲဝဲဒၣ်လၢ Mohammed Siwa တဂၤန့ၣ် အိၣ်ခူသူၣ်ဝဲဒၣ်ဖဲတၢ်ဆါဟံၣ်အဖီလာ်, အဃိန့ၣ် လၢတၢ်နံၤအဝဲန့ၣ် လၢအံၣ်စရ့လးလဲၤခးဝဲဒၣ်တၢ်ဆါဟံၣ်န့ၣ် ဒ်သိးတဲန့ၣ်မ့ၢ်နီၤ, ဘၣ်သံဝဲဒၣ်ဖိဒံဖိသၣ်အိၣ်က့ၤ, ပိာ်မုၣ်ပိာ်မုၣ်ဒၢဒီးအိၣ်က့ၤ, တၢ်နမ့ၢ်တဲတၢ်ဆါဟံၣ်အီၤဒုးန့ၣ် သ့ၣ်ညါလီၤမ့ၢ်နီၤ, မတၤဒုးကအိၣ်လဲၤလၢပဒွးဘၣ်လီၤ. အဖီခိၣ်န့ၣ်ဒီးသံဝဲဒၣ်န့ၣ်လီၤ. ဒီးဖဲအပူၤကွံာ်တသီဒီးတနံၤအံၤတသီန့ၣ် အံၣ်စရ့လးဝဲနုာ်လီၤခးတၢ်ဆူၣ်မးလၢ ယတဲကၠီတၢ်ဂီၤမူလၢၤဘၣ်မ့ၢ် တၢ်ဂီၤမူသ့ၣ်တဖၣ်န့ၣ် အဆူၣ်မဲာ်ကဲၤမဲာ်စ့ၢ်ကီး, ဒီး ပကတဲဒ်လဲၣ် ခီဖျိသးလၢအံၣ်စရ့လးန့ၣ် ဝဲနုာ်လီၤခးတၢ်ဆူၣ်မးခံသီတီၢ်ပူၤန့ၣ် တဲဝဲဒၣ် ပှၤ Gaza ဖိနီၤ, Gaza people လၢအိၣ်ဝဲဒၣ်ဖဲန့ၣ် သံအါထီၣ်ကဒီးဝဲဒၣ် 85 ဂၤ, ပာ်ဝဲဒၣ်ဒီးဖိသၣ်ပိာ်မုၣ်ဒီးမုၢ်ဒၢန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ, အန့ၣ်တခါလၢပတဲဘၣ်န့ၣ်လီၤသး ဒီးဖဲဖဲအံၤန့ၣ် နကထံၣ်ဝဲဒၣ်လၢ လၢ ခဲခဲန့ၣ် အံၣ်စရ့လးဝဲနုာ်လီၤခးတၢ်လၢ Gaza City အပူၤ, ဒ်သိးပတဲန့ၣ် ဆှၢလီၤဝဲဒၣ်အကါထဲးသ့ၣ်တဖၣ်န့ၣ် ဒီဒူၣ်ဒီထၢအသုး, ဘၣ်မနုၤလဲၣ် တဲဝဲဒၣ်လံ ဖဲမဟါကပတဲလၢ in few days မ့ၢ်နီၤ, အဝဲဒၣ်အံၣ်စရ့လးန့ၣ် ကခးဖးဒိၣ်ဒၣ်လၢ Gaza ပူၤ ဒ်သိးပတဲလီၤ. အံၣ်စရ့လးအကီၢ်ခိၣ် Netanyahu ဒီး IDF သုးသ့ၣ်တဖၣ်န့ၣ် တစိတ်ဝင်စားမနုၤမးတၢ်ဝံၤဖး, ပတုၤလၢခဲခဲအံၤနာ်က့န့ၣ် Netanyahu နာ်က့န့ၣ် အတစိတ်ဝင်စားဝဲစ့ၢ်ကီးဝဲဒၣ် Donald Trump ပတဲတဘၣ်လၢအမဲရကၤမ့ၢ်နီၤ, အမဲရကၤ အတၢ်ဝ့ၤဖးအီၤစ့ၢ်ကီးဘၣ်န့ၣ်လီၤ. ဘၣ်မနုၤခဲန့ၣ် ပသ့ၣ်ညါလၢ အံၣ်စရ့လးဒီးအမဲရကၤန့ၣ် အစံးတပံၤဒိၣ်ဒိၣ်ဘၣ်မ့ၢ်နီၤ အတၢ်ဘၣ်ဂ့ၤဂူာ်အိၣ်ဝဲဒၣ် အဖီခိၣ်န့ၣ်လီၤ. ဒီးအါန့ၢ်အန့ၣ်န့ၣ် တနံၤညါအံၤစ့ၢ်ကီး တဲဝဲဒၣ် Houthis န့ၣ် ခးဃီၤကဒီးတၢ်လၢအံၣ်စရ့လးအကီၢ်လံန့ၣ်လီၤ. ဒ်သိးပတဲန့ၣ်မ့ၢ်နီၤ ခးဃီၤဝဲဒၣ်ဘျီလၢကိးဝဲဒၣ် Palestine 2 hypersonic ခးကဒီးဝဲဒၣ်အသီတဘျီနီၤ ခးကိးမုၢ်နံၤ ဒီးပထံၣ်ဘၣ်ဝဲဒၣ်လၢ ခံဘျီလံနီၤ ခံဘျီလံ လၢအံၣ်စရ့လးလၢကခးဖးဒိၣ်ဝဲဒၣ် Houthis ဒီးပတနၢ်ဟူဝဲဒၣ်လၢခးဖးဒိၣ်ဝဲဒၣ်ဒံးဘၣ် ဒီးတခးဖးဒိၣ်ဝဲဒၣ် Houthis ခးကဒီးအသီတဘျီန့ၣ်လီၤ. အဝဲန့ၣ်တခါ လၢပတဲဘၣ်နီၤသးနီၤ ဒီးခဲခဲအံၤ Gaza အပူၤန့ၣ် ပှၤသံထီၣ်ဘၣ်ဝဲဒၣ် စးထီၣ်လၢတၢ်ဒုးစးထီၣ်လၢ Gaza န့ၣ်သိးနီၤ ပှၤသံထီၣ်ဘၣ်ဝဲဒၣ် 5,900 ဘျဲၣ်လံန့ၣ်လီၤ. ဘၣ်ဒိဘၣ်ထံးန့ၣ်တကလီၢ်ဘျဲၣ် အဝဲအံၤလၢ တၢ်ကစီၣ်လၢ Gaza ပူၤ မ့ၢ်ဘၣ် ပှၤအဝဲဒၣ်ပှၤမၤတၢ်ကစီၣ်သ့ၣ်တဖၣ်ပာ်ဖျါဝဲဒၣ်န့ၣ်လီၤ. ဒီးကထီၣ်ဘးသုတၢ်တမီၣ်အံၤဘျီမ့ၢ်ဧါ ဒ်သိးပတဲန့ၣ်မ့ၢ်နီၤ အဝဲန့ၣ် immigration ဒီးအါန့ၢ်အန့ၣ်န့ၣ် အိၣ်လၢကလံၤစိးစံၣ်လီၤလၢကလံၤထံး အိၣ်လၢကလံၤထံး ပှၤမ့ၢ်က့ၤစံၣ်ကလံၤစိးဒ်သိးပတဲန့ၣ်မ့ၢ်နီၤ အါန့ၢ်အန့ၣ်န့ၣ် ခဲခဲအံၤတၢ်သးဝံၤလီၤဒိနီၤ တၢ်သးဝံၤလီၤဒိန့ၣ်မ့ၢ်လဲၤကွၢ်ဝဲဒၣ်လၢ ကီၤလၤဝါတၢ်ကစီၣ်ကဲးနီၣ်န့ၣ် နကထံၣ်ဝဲဒၣ်လီၤလၢပှၤ share ဝဲတၢ် video အိၣ်မ့ၢ်နီၤ ဖိဒံဖိသၣ်သ့ၣ်တဖၣ်န့ၣ် ကၠီဒီးတဘ့ၣ်လီခီတပၢၤနီၣ်ဒိတအီၣ်ဘၣ်ဘၣ်နီၤ ဒီလီၤရဲၣ်လီၤသးဒိးဝဲဒၣ်ဒီးလီခီဂာ်ဘ့ၣ်ဘ့ၣ်တပၢၤဖျၢၣ်ဖးနးညါ ဒီးလၢတၢ်ဒ်အံၤအဖီခိၣ်န့ၣ်နီၤ အမဲရကၤနာ်က့န့ၣ် တူၢ်ဘၣ်ဝဲဒၣ်တမုာ်ဘၣ် ဒီး အမဲရကၤ foreign minister လၢပကိးဝဲဒၣ် Marco Rubio နာ်က့န့ၣ် တဲဝဲဒၣ်လၢထံၣ်ဘၣ်ဝဲဒၣ်တၢ်အိၣ်သးလၢ Gaza people လၢအိၣ်ဝဲဒၣ်လၢ Gaza ပူၤဃဲ တၢ်ဘၣ်ကွၢ်ဆၢၣ်မဲာ်လၢတအိၣ်ဝဲဒၣ်ဒီး အဝဲဒၣ် တၢ်ကဟုကယာ်တၢ်ကွၢ်ထွဲမူးမူးနီၢ်နီၢ်ဒီးတၢ်ဒုးအီၣ်ဒုးအီဘၣ်န့ၣ် တဲဝဲဒၣ်လၢအမဲရကၤနာ်က့န့ၣ် တူၢ်ဘၣ်ဝဲဒၣ်တမုာ်ဘၣ်လၢတၢ်ဖံးတၢ်မၤတခါန့ၣ်လီၤ. ဘၣ်ဆၣ်သနာ်က့န့ၣ်သ့ၣ်ညါလီၤ မ့ၢ်အံၣ်စရ့လးတပံၤကျဲတပံၤကျဲလီၤ. တစိတ်ဝင်စားတၢ်နီတမံၤဘၣ် စိတ်ဝင်စားလၢကဝဲနုာ်လီၤ ခးဒီးမၤသံဝဲဒၣ်ဒုၣ်ဒါသ့ၣ်တဖၣ်န့ၣ် ခဲလၢာ်ခဲဆ့ဒီးကပၢဝဲဒၣ် Gaza တဘ့ၣ်ဒ်သိးပတဲန့ၣ်မ့ၢ်နီၤ ဒီးခဲခဲအ move ဝဲဒီးဟဲ အတၢ်ဘၣ်ဂ့ၤဂူာ်အိၣ်ပၠးဒီး အမဲရကၤဒ်သိးပတဲန့ၣ်မ့ၢ်နီၤ လၢအခီၣ်ထံးခါဒီး Donald Trump ထီၣ်ဝဲဒၣ်ကီၢ်ခိၣ်သီသီခါဒီး သးကမၤကဲ Gaza ဖိတဖၣ်န့ၣ် ထူဖျိးဝဲစံၣ်ဖျိးဝဲ အိၣ်လဲၤအိၣ်တၢ်လၢ်လၢ် ဘၣ်ဆၣ်သနာ်က့ခဲဒီး လဲၤလၢသီတမျိုးဒီးလံ ဘၣ်မနုၤဃိလဲၣ် သမူသကိးသ့ၣ် ပှၤလၢအကွၢ်ဝဲဒၣ် ပှၤလၢအမ့ၢ်ကနၣ်ဝဲဒၣ်တၢ်ကစီၣ်ကိးမုၢ်နံၤကိးမုၢ်နံၤန့ၣ် သုကသ့ၣ်ညါထွဲလီၤ. ပှၤလၢမ့ၢ်တကနၣ်ကိးမုၢ်နံၤဘၣ်ဒီး ယတဲတၢ်နုၤလဲၣ်ဒ်တယာ်တဘၣ်ဘၣ်. ပိာ်ထွဲထီၣ်ခံလၢပတဲသးမဟါတနံၤ သုသ့ၣ်နီၣ်ထီၣ်ဒံးဧါ. အခဲအံၤန့ၣ် Donald Trump န့ၣ် ပတုာ်တၢ်ခးဒီး Houthi မ့ၢ်ဧါ, အဝဲတခး Houthi လၢၤဘၣ်. ဒီးဘၣ်မနုၤအဃိလဲၣ် ပတဲသးဝံၤလံနီၤ ပကက့ၤဒုးသ့ၣ်နီၣ်သးအသီတစဲးဖိ. အဝဲပတုာ်ဝဲဒၣ်တၢ်ခး Houthis န့ၣ် ခးဝဲဒၣ်အံၣ်စရ့လးဒံး ဒီးအံၣ်စရ့လးန့ၣ် တအဲၣ်ဒိးပတုာ်တၢ်ခးဒီးဒုၣ်ဒါဘၣ်. ဘၣ်ဆၣ်သနာ်က့န့ၣ် မၤလဲၤမၤက့ၤတၢ်သီၣ်တု Donald Trump န့ၣ်နီၤ လၢတၢ်တပာ်သးပူၤန့ၣ် ကြေညာလီၤဝဲဒၣ်ခံဂၤန့ၣ်လၢ တခးလီၤအသးလၢၤဘၣ်န့ၣ်လီၤ. ဒီးပီၣ်လဲၣ်ဂီၤန့ၣ် တဘၣ်ခးတၢ်ဘၣ်. ဘၣ်မနုၤအဃိလဲၣ်န့ၣ် ခဲခဲန့ၣ်သ့ၣ်ညါလီၤမ့ၢ်ဧါ President Trump န့ၣ် အဝဲလဲၤလီၤဝဲဒၣ်ဆူ ထံကီၢ်လၢကဲဒိၣ်သၢဘ့ၣ်လၢ Gaza ကၠံသ့ၣ်တဖၣ်န့ၣ် လၢကလဲၤမၤအီၣ် business လၢအကီၢ်ပူၤမ့ၢ်ဂ့ၤ ကန့ၢ်ဘၣ်မ့ၢ်ဂ့ၤ ကန့ၢ်ပၠးတၢ်ကဘီယူၤ free တဘ့ၣ်ဒ်သိးပတဲန့ၣ်မ့ၢ်နီၤ ကဘီယူၤ luxury ပတီၢ်ထီလၢကစီၤပၤ လၢ Gaza ကဟ့ၣ်လီၤအီၤ အ million မ့ၢ်ဝဲ အကကွဲၢ် 400 လၢ US dollar တဘ့ၣ်ဒံး ကစၢ်တဲဝဲပှၤမ့ၢ်ဟ့ၣ်အီၤပှၤပျံၤထီၣ်သု. အဃိသတးတၢ် free ဒီး ဒ်န့ၣ်နမ့ၢ်ကွၢ်တကပၤအီၤဒ်န့ၣ် မတဂၤမးမၤတသ့ဘၣ်. ဘၣ်ဆၣ်န့ၣ် Trump န့ၣ် မၤဝဲသ့လဲၣ်လၢပှၤကွၢ် ပှၤဟံးစုကွၢ်မဲာ် ပှၤတူၢ်လိာ်နကွၢ်ဒီး နကွၢ်တၢ်အိၣ်ဖျါဒီးကးဒၣ် ဘၣ်ဆၣ်န့ၣ် တၢ်လီၢ်ခံအီၤဒ်ဒီး consequence အိၣ်စ့ၢ်ကီးလီၤ ဒ်သိးပတဲန့ၣ်မ့ၢ်နီၤ. ဒီးအဝဲမၤဝဲဒၣ်ဒ်န့ၣ် ဘၣ်မနုၤအဃိလဲၣ် အခီၣ်ထံးခါသ့ၣ်နီၣ်ထီၣ်ဒံးဧါ လၢအဝဲမဟါကအုပှဲၤလါလဲၣ် တလါမ့ၢ်ခံလါလဲၣ် မဟါတလါလီၤနီၤ ဘၣ်ယၤနီၤ ဖဲအဝဲသ့ၣ်ဒုးအိၣ်ထီၣ်ဝဲဒၣ် Signal group chat လၢအကဲဝဲဒၣ် အကွဲးဝဲဒၣ်လၢ Houthi small group အတၢ် leak အတၢ်ဟဲအိၣ်ဖျါထီၣ်ဘၣ်ဃးလၢအဝဲသ့ၣ် plan တၢ်ဒုးလၢခးဝဲဒၣ် Houthis သ့ၣ်တဖၣ်န့ၣ်မ့ၢ်ဧါ တဲတၢ်မနုၤတဲတၢ်မနုၤ သုသ့ၣ်နီၣ်ထီၣ်ဒံးဧါ. အဝဲသ့ၣ်ခီၣ်ထံးခါန့ၣ် အမဲရကၤန့ၣ် ဖီၣ်လီၤစုထဲအမဲရကၤလီၤ တအဲၣ်ဒိးမၤဒီးသိၣ်မှံၤလၢယူရိးဘၣ်. ဒ်သိးလၢအဝဲက့ၤအိးထီၣ်က့ၤဝဲဒၣ်ကျဲလၢ က့ၤအိးထီၣ်က့ၤဝဲဒၣ်ကျဲလၢ ပီၣ်လဲၣ်ဂီၤ ဘၣ်မနုၤလဲၣ် ပီၣ်လဲၣ်ဂီၤ အဝဲကမၤပၠးဝဲဒၣ် Houthis ဘျီန့ၣ် ပီၣ်လဲၣ်ဂီၤန့ၣ် ကျဲကအိးဟူထီၣ်က့ၤသး တၢ်ခးလီၤပီၣ်လဲၣ်ဂီၤကဘီတအိၣ်လၢၤဘၣ်. ဒီးဖဲဖဲန့ၣ် အဝဲမ့ၢ်ဖျိထီၣ်မ့ၢ်ဟိထီၣ်လံဘျီဒ်န့ၣ် ချံကဘီလၢလ့ၣ်လိၤသ့ၣ်တဖၣ်န့ၣ်နီၤ တၢ်ကစးထီၣ်ထၢအီၤ fee တၢ်ကစးထီၣ်ထၢအီၤတၢ်ခိတၢ်သွဲ ဒီးဒ်န့ၣ်အသိးနီၤ ကျဲမ့ၢ်ဟိထီၣ်လံန့ၣ် ဒ်သိးပတဲန့ၣ် အဝဲသ့ၣ်တဲလီၤသးလၢ group chat အပူၤန့ၣ် ခဲကအုန့ၣ် ယူရိန့ၣ် ကဘၣ်ဟ့ၣ်စ့ၢ်ကီးဝဲဒၣ် ကၠံလၢအမဲရကၤလဲၤအိးဟိထီၣ်န့ၢ်ဝဲဒၣ်ကျဲန့ၣ်လီၤ. ဒီးကန့ၢ်ဘၣ်ဝဲဒၣ်ကၠံဖးရး ဒ်သိးပတဲန့ၣ်မ့ၢ်နီၤ ဘၣ်ဆၣ်န့ၣ် တၢ်သီၣ်တၢန့ၣ် အဝဲသ့ၣ် ပတဲန့ၣ်မးလၢ President Trump အတၢ်ပၢတၢ်ဆှၢအဖီလာ်န့ၣ် မ့ၢ်လဲၤမၤသကိးဒီး အါရးသ့ၣ်တဖၣ်န့ၣ် န့ၢ်ဘၣ်အါန့ၢ်ဒံး နက့ၤအိးထီၣ်ကျဲလၢပီၣ်လဲၣ်ဂီၤဒံး အဃိသတးန့ၣ် တမၤဆိၣ်သးဒီးပီၣ်လဲၣ်ဂီၤလၢၤဘၣ်နီၤ. အဝဲ Houthi သံလၢတလၢတခဲလၢၤဘၣ်ခဲခဲအံၤနီၤ ပမ့ၢ်က့ၤကွၢ်လၢတၢ်ဒုးတၢ်ယၤလၢထံရူၢ်ကီၢ်သဲးလၢနခီဘၣ်န့ၣ် တစိတ်ဝင်စားလၢၤဘၣ် စိတ်ဝင်စား money money ဖီခိၣ်န့ၣ်ဒီး နလဲၤပီဝဲဒၣ်ဒီးအါရးထံကီၢ်ဒီးခဲခဲအံၤန့ၣ် ကၠံသ့ၣ်တဖၣ်န့ၣ် လီၤ လီၤဘီလီၤမုၢ် ပှၤကပှ့ၤကဘီယူၤ ဘ့ၣ်ပှဲၤကယၤ ပှၤဟ့ၣ်လီၤပၠးတၢ်ကဘီယူၤ free ပှၤကလဲၤမၤ business အကကွဲၢ်ပှဲၤကလးပှဲၤကလး ပတုၤလၢအကကွဲၢ်လၢအကကွဲၢ်ကန့ၢ်ဘၣ်ဝဲ အဖီခိၣ်သတးန့ၣ်နီၤ မ့မ့ၢ်နၤယၤပှၤသ့ၣ် ပမ့ၢ်ထံၣ်တၢ်ကွဲးယဲဒုး ပကဃၣ်ခိၣ်န့ၣ်ပာ်ကဲလီၤ. နီၤ အဝဲန့ၣ်ဒီး သးဒိၣ်န့ၢ်ဒံး နလဲၤဒုးတၢ်တဟူထံသီလၢကအိးထီၣ်ဝဲဒၣ်ကျဲ နကန့ၢ်ဝဲဒၣ်တၢ်ခိတၢ်သွဲ နကထၢတၢ် free ဖဲန့ၣ်ဒံး ဘၣ်မနုၤအဃိလဲၣ် နမ့ၢ်လဲၤမၤ နမ့ၢ်တလဲၤမၤၡိးနသးဒီး Houthis လၢၤဘၣ်န့ၣ် အခီပညီန့ၣ် နတမၤၡိးနသးဒီး Palestine ဖိလၢၤဘၣ်. ဘၣ်မနုၤအဃိလဲၣ် ခီဖျိသးလၢ Palestine ဖိသ့ၣ်တဖၣ်န့ၣ်န့ၣ် မတၤအိၣ်ဒီးအီၤလဲၣ် မတၤဆၢထၢၣ်ဒီးအဝဲသ့ၣ်လဲၣ် Arab ထံကီၢ်သ့ၣ်တဖၣ်န့ၣ် ဆၢထၢၣ်ဒီးအီၤ အဝဲန့ၣ်လၢ ပှၤတနီၤနီၤတယာ်တဘၣ်ဘၣ် ပှၤတနီၤတယာ်ကဘၣ် ဘၣ်မနုၤနမ့ၢ်ကနၣ်န့ၣ် နတယာ်ဘၣ်လီၤမး တၢ်ဝဲအံၤအဝဲ အမဲာ်ညါလီၢ်ခံမတၤဒုးအိၣ်မတၤဒုးအိၣ်လဲၣ် အဃိသတးန့ၣ်ဒီး Palestine န့ၣ် ဒ်လဲၣ်ဒ်လဲၣ်န့ၣ် Arab ထံကီၢ်သ့ၣ်တဖၣ်န့ၣ် ဆၢထၢၣ်ဒီးအီၤ Arab ထံကီၢ်သ့ၣ်တဖၣ်န့ၣ် ဂဲၤလိာ်ဝဲဒၣ်လၢ Palestine ဖိကအိၣ်တ့ၢ်ပှဲၤကလးလဲၣ် ပှဲၤကလီၢ်လဲၣ် အကီၢ်ကအိၣ်တ့ၢ်ဝဲပှဲၤက့လဲၣ်န့ၣ် တဘျီညါအံၤန့ၣ် အကတၢၢ်န့ၣ် တၢ်ကဘၣ်ဃ့န့ၢ်ဝဲဒၣ်အကီၢ်တုၤလၢအန့ၢ် အဝဲတလိၤလိာ်သး အတလိၤလိာ်သးဒီးအံၣ်စရ့လးတၢ်ဖျဲးဘၣ်နီၤ သနာ်က့ဒီးလိၤတလိၤန့ၢ်တန့ၢ် ပတသ့ၣ်ညါဘၣ် အဝဲသ့ၣ်န့ၣ် တုၤလၢမုၢ်မဆါတနံၤညါအံၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး Palestine ဖိကအိၣ်တ့ၢ်ပှဲၤကလးလဲၣ် အကီၢ်ကအိၣ်တ့ၢ်ပှဲၤက့လဲၣ် ပှဲၤပဲလဲၣ်န့ၣ် အကတၢၢ်န့ၣ် တၢ်ကဘၣ်ဃ့ဒိၣ်န့ၢ်အကီၢ်တုၤလၢအန့ၢ်န့ၣ်လီၤ. အဃိသတးန့ၣ် အမဲရကၤအကီၢ်ခိၣ်အဂ့ၤ အမဲရကၤအခိၣ်နၢ်မ့ၢ်ဂ့ၤ အမဲရကၤထံရူၢ်ကီၢ်သဲးအကျဲမ့ၢ်ဂ့ၤ အတၢ်ဒုးတၢ်ယၤမ့ၢ်ဂ့ၤလၢအကမၤဝဲဒၣ် ကဆဲးလဲၤဝဲဒၣ်ဒီး Houthis န့ၣ် တသ့လၢၤဘၣ်. ဘၣ်မနုၤလဲၣ် Houthis နာ်က့ အခးလီၤတၢ်လၢပီၣ်လဲၣ်ပူၤပီၣ်လဲၣ်ဂီၤန့ၣ် အခီပညီန့ၣ် အဒီသဒၢဝဲဒၣ် Palestine ဖိလၢ Gaza ပူၤ တၢ်ဒုးမ့ၢ်တဝံၤဘၣ် အဝဲသ့ၣ်မ့ၢ်တထူၣ်တဖျဲးဘၣ်န့ၣ် Houthis ဝဲဒၣ်ယကခးလဲၤလူလီၤလၢပီၣ်လဲၣ်ပူၤန့ၣ် ခးဝဲသ့ၣ်န့ၣ် ဒ်သိးတဲန့ၣ်မ့ၢ်နီၤ အမဲရကၤ drone လီၤတဲာ်က့ အမဲရကၤကဘီဒီးဟးဂီၤက့ အမဲရကၤကဘီယူၤ F-18 ဒီးလီၤတဲာ်လၢပီၣ်လဲၣ်ပူၤတဘ့ၣ်က့ အဃိန့ၣ် နမ့ၢ်ကတဲလၢတနၢၤဘၣ်နာ်က့န့ၣ် လၢအကျိၤအကျဲန့ၣ် ပှၤတဲဝဲဒၣ်မ့မ့ၢ်သလၢယုၢ်န့ၣ် အ့ၣ်ဟးဂီၤတၢ်မၤဟးဂီၤတၢ်သ့ယ့ၢ်မ့ၢ်နီၤ အဖီခိၣ်န့ၣ်န့ၣ် ပကွၢ်ဖျါလီၤမ့ၢ်နီၤ အဃိသတးန့ၣ် ဖဲလၢတၢ်ဂ့ၢ်ကဲန့ၣ်အဃိန့ၣ် Trump န့ၣ် တမၤဘျးအသး တမၤဘှံးဘှးအီထီၣ်အသးဒီး Houthis လၢၤဘၣ် ဒီး Iran နာ်က့န့ၣ် ဒ်သိးပတဲန့ၣ် တအဲၣ်ဒိးမၤကီမၤခဲအသးအါအါလၢၤဘၣ် ဘၣ်မနုၤအဃိလဲၣ် တၢ်လၢအရၣ် ယကပံး internet က့ ပံး internet လံဒီးသီတခါနီၢ်နၢ်လီၤ လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် sorry နီၤ မူတကိးနီၤ လၢတၢ်ဂ့ၢ်ကဲန့ၣ်အဖီခိၣ်န့ၣ် အဝဲ President Trump န့ၣ် တမၤစိာ်အသးဒီး Houthis အတၢ်ဒုးလၢၤဘၣ်, တမၤစိာ်အသးဒီးအံၣ်စရ့လးကဆဲးဒုးတၢ်ဒီးအဝဲဒၣ် Hamas လဲၤလူၤဘၣ်, ဘၣ်မနုၤအဃိလဲၣ် အမ့ၢ်မၤဝဲဒၣ်တထံၣ်န့ၣ် အတၢ်ဘၣ်ဘျုးဘၣ်ဖှိၣ်လၢကလဲၤမၤသကိးဝဲဒၣ်ဒီး အရၣ်ထံကီၢ်လၢအကဲဒိၣ်သၢဘ့ၣ်လၢအလဲၤဝဲဒၣ်ခဲခဲအံၤန့ၣ် အတၢ်တကဲထီၣ်ဘၣ်. အဃိသတးန့ၣ် ဘၣ်ဖဲကွံာ်ဝဲဒၣ်တကၠိၢ်တလီၢ်, ဒီးပမ့ၢ်တဲအီၤဒုဒီး စ့လၢအဝဲဒၣ်စ့လၢအအါဒီးစ့လၢအစှၤဒီး ပလီၢ်ကီၢ်စ့လၢအအါလီၤ. အဃိန့ၣ် နလဲၤပိာ်ဝဲဒၣ်ဒီးအရၣ်ထံကီၢ်န့ၣ် သးဒိၣ်န့ၣ် နကလဲၤဆဲးမၤတၢ်ဒုးဒီးအံၣ်စရ့လးလဲၤလူၤဒီး Hamas တရၢန့ၣ်ဒီး Houthi တရၢန့ၣ် အဆင်တပြေဘၣ်. အဝဲန့ၣ်န့ၣ် တၢ်လၢပဘၣ်နၢ်ပၢၢ်စ့ၢ်ကီးမ့ၢ်နီၤ. အဝဲန့ၣ်န့ၣ်လၢ Donald Trump အခိၣ်နူာ်နီၤ. အဃိန့ၣ်ဒီးပှၤ တနီၤကတဲဝဲဒၣ်လၢ တၢ်တခါအံၤပှၤမၤတသ့နီတဂၤဘၣ် President Trump မၤဝဲသ့, အမၤဝဲသ့ ဘၣ်ဆၣ်န့ၣ် နမ့ၢ်က့ၤကွၢ်က့ၤလၢ လၢထံရူၢ်ကီၢ်သဲးတခီပၤန့ၣ် အမဲရကၤဒုၣ်ဒါ အမဲရကၤဒုၣ်ဒါဒီး Houthis ဒီး Hamas သ့ၣ်တဖၣ်န့ၣ်န့ၣ် နတမၤဃုာ်လၢၤဘၣ်န့ၣ်န့ၣ် တကၠိၢ်တလီၢ်မ့ၢ်နီၤ. မ့မ့ၢ်တကၠိၢ်တလီၢ်ဒီးတဘၣ်တၢ်နီတမံၤဘၣ်. နမ့ၢ်က့ၤကွၢ်လၢထံရူၢ်ကီၢ်သဲးတခီပၤန့ၣ် အဝဲအဘၣ်ဒိတကဲးလံ. နမ့ၢ်က့ၤကွၢ်လၢဒုးယၤနာ်က့ ဒ်သိးလၢ နတခဲဘၣ်လီၤ. ဘၣ်ဆၣ်န့ၣ် နီၢ်ကီၢ်န့ၣ် တၢ်လၢအမဲရကၤန့ၣ် ဒုၣ်ဒါန့ၣ် အနီၢ်ကီၢ်န့ၣ်ဘၣ်မၤလၢအပျးလီၤမး. ဘၣ်ဆၣ်န့ၣ် ဖဲလၢကျိၣ်စ့ ဘၣ်မနုၤလဲၣ် တၢ်လၢ Trump န့ၣ် နဘၣ်နၢ်ပၢၢ်အဝဲကဲဝဲဒၣ် businessman ကဲဝဲဒၣ် စီးပွားရေး သမား အဃိန့ၣ် တၢ်ခဲလၢာ်န့ၣ် အဝဲကဘၣ်မ့ၢ်ဝဲဒၣ်လၢ စီးပွားရေး စ့န့ၣ် ကဘၣ်ဟဲလၢတၢ်မဲာ်ညါလီၤနီၤ. မ့ၢ်ထံရူၢ်ကီၢ်သဲးဒီး တၢ်ဒုးတၢ်ယၤန့ၣ် ကပာ်ဝဲဒၣ်တၢ်လီၢ်ခံတစဲးဖိ. အဃိန့ၣ် အသးဖဲလဲၣ်ကလဲၣ် အသးလၢနလဲၤပိာ်ဝဲဒၣ်ဒီး အရၣ်ထံကီၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ခဲခဲန့ၣ် နစးထီၣ်နၢ်ဟူဘၣ်ဝဲဒၣ်လၢတၢ်ကတိၤလၢ ဟဲဝဲဒၣ်လၢ Trump မ့ၢ်ဂ့ၤ ဟဲဝဲဒၣ်လၢ အမဲရကၤ Foreign Minister Marco Rubio မ့ၢ်ဂ့ၤသ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ် စးထီၣ် ဖံဘၣ်တၢ် အဲၣ်ဒိးတဲဝဲဒၣ်တၢ်ကတိၤန့ၣ်လၢဖျါဝဲဒၣ်လၢ တူၢ်ဘၣ်ခီၣ်ဝဲဒၣ်တမံၤဃီဝဲဒၣ်ဒီး ပှၤ Gaza ဖိ ပှၤ Palestine ဖိ ကယီကယီလံန့ၣ်လီၤ. သးကညီၤဘၣ်ဝဲလံ ပမ့ၢ်တဲန့ၣ်မ့ၢ်နီၤ လၢညါသးကညီၤဘၣ် မၤသံခဲလၢာ် မၢစံၣ်ခဲလၢာ် အီၣ်ဘၣ်အီၣ်ဘၣ်ဆိမ့ၢ်ယၤ မနုၤမတၤလဲၣ် ခဲခဲန့ၣ် တမ့ၢ်လဲၣ်ကဲန့ၣ်ဘၣ် သးကညီၤဘၣ်ဒိၣ်မး ဘၣ်အိးထီၣ်ကျဲ ကဘၣ်ဃုကျဲ ကဘၣ်မၤဝဲသု တၢ်နလဲၤပိာ်ဒီးအရၣ် တၢ်လီၢ်ခံပှၤဘံးနၤမ့ၢ်ယၤ ပှၤကဟ့ၣ်နၤစ့ဝဲ ပှၤကလဲၤမၤအီၣ်စံးဘှဲန့ၣ် ပှၤတဟ့ၣ်နၤခီလီၤ ပှၤကလဲၤမၤခီလီၤဘၣ် ပှၤတၢ်မုၢ်လၢ်အိၣ်ဖးဒိၣ် ဒီးအရၣ်သ့ၣ်တဖၣ်န့ၣ် ဆၢထၢၣ်ဝဲဒၣ်ဒီး Palestine ဖိဒ်သိးပတဲန့ၣ်မ့ၢ်နီၤ ပတ repeat သီလၢၤဘၣ်ဘၣ် ပဆိကမိၣ်သးလၢပနၢ်ကပၢၢ်လီၤမ့ၢ်နီၤ အဝဲန့ၣ် တၢ်လၢအမၤအသးဒီးအလဲၤအက့ၤ တၢ်လီၢ်ခံတၢ်မဲာ်ညါန့ၣ် အိၣ်ဝဲဒၣ်ဒ်န့ၣ်အဖီခိၣ်န့ၣ် ဒီးခဲခဲအံၤပတဲလဲၤတဲက့ၤန့ၣ် လီၤသးကညီၤဒိၣ်မးအံၣ်စရ့လးန့ၣ်မ့ၢ်နီၤ အဝဲကဘၣ် ဒုးတၢ်တဂၤလီၤခဲကဲန့ၣ် အမဲရကၤပာ်သယုၢ်သညိဘၣ်စၢၤ တကၠိၢ်တလီၢ်လီၢ်ခံဒုးကဟဲကဒါ ပတသ့ၣ်ညါဘၣ် ကဘၣ်ဟဲလီၤနီၤ ဘၣ်မနုၤဃိလဲၣ်တၢ် ကဘၣ်ဟဲအီၤဒ်န့ၣ် ကဟဲကဒါက့ၤဝဲဒၣ်လၢ Trump စံၣ်လီၤဝဲလီၢ်ခံဧါ မ့မ့ၢ် Trump န့ၣ် sign ဝဲဒၣ် agreement ဒီး အရၤထံကီၢ်သ့ၣ်တဖၣ်န့ၣ် ဝံၤလံတၢ် agreement အပူၤန့ၣ် တၢ်အၢၣ်လီၤအိၣ်ဒီဒူၣ်ဒ်သ့ၣ်တဖၣ်န့ၣ် အိၣ်ဒီဒူၣ် အကမၤဟးဂီၤဝဲတမ့ၢ်တၢ်လၢအညီဘၣ် ပကတဲလဲၣ် ပှၤဝံၤတံၢ် ပှၤလီၤတံၢ်ပှၤစဲးအခံဒီး စ့သ့ၣ်တဖၣ်န့ၣ် အကကွဲၢ်လၢအကလီၢ်လၢအကလီၢ်နီၤ ဘျီဒုဒီး ထံကီၢ်သ့ၣ်တဖၣ်န့ၣ်နီၤ လီၤတံၢ်ဃာ်ခံဒီး free မနုၤလဲၣ် free ကဘီယူၤအဃိသတးန့ၣ်နီၤ ပှၤလီၢ်ကီတၢ်ဝဲန့ၣ် နကဘၣ်မၤ ဒီးလၢနတရၢန့ၣ် အဲၣ်ဒိးမၤ ဒီးလၢပှၤမၢဝဲဒၣ် ထုးဝဲဒၣ် lift ဝဲဒၣ် sanction လၢအဝဲဒၣ် Syria ဒီးမၤဝံၤလံ ဒီး Syria ကဘၣ် join ဝဲဒၣ် Abraham Accord နီၤ မ့ၢ် join Abraham Accord န့ၣ် Syria န့ၣ် ကပာ်ဖှိၣ်သးဒီး အဝဲဒၣ်အံၣ်စရ့လး အဝဲန့ၣ် တၢ်အိၣ်ဒီဒူၣ်လၢပကဘၣ်ကွၢ်ထွဲအခံတမ့ၢ်နီၤ တဝံၤဒံးဘၣ် အဝဲန့ၣ် ပကကွၢ်စၢ်ကွၢ် မ့ၢ်မၤသးကဲလဲၣ်ဒီး ပကတဲသးမ့ၢ်နီၤ ဒီးယကလဲၤဝဲဒၣ်ဆူတၢ်ကစီၣ်မဲာ်ညါတခါ ယဆိကမိၣ်သးလၢပှၤမံလၢာ်လံဒီး ယဟဲတဲဒၣ်ပှၤကနၣ်အိၣ်ဒံး ဒီးယဆိကမိၣ်ပာ်သးလၢယကဟဲတဲဘၣ်မ့ၢ်နီၤ ဒီးယကွၢ်ကွၢ် တၢ်ဆၢကတီၢ်အိၣ်တစဲးဖိဒီး ယကွၢ်တၢ်ကစီၣ်အိၣ်တစဲးဖိလီၤ ယဟဲတဲမ့ၢ်နီၤ ဒီးခဲခဲအံၤ ပကလဲၤဝဲဒၣ်လၢ NATO မ့ၢ်နီၤ တနံၤညါအံၤ တၢ်အိၣ်ဖှိၣ်ဘၣ်စ့ၢ်ကီးဝဲဒၣ်လၢ Antalya City လၢ Turkey နီၤ Turkey တနံၤညါအံၤ တၢ်အိၣ်ဖှိၣ်အိၣ်အမျိုးအါမး မုၢ်ကီၢ်သ့ၣ် အဝဲ Russia Ukraine အဝဲ peace talk က့ၤ စီၤနီၢ်ခိၣ်က့ၤ ဘၣ်ဆၣ်န့ၣ်သိးပတဲန့ၣ်နီၤ Putin တလဲၤဘၣ် Zelensky လဲၤ ဘၣ်ဆၣ် Putin တလဲၤဘၣ်အဃိန့ၣ် Zelensky တဆ့ၣ်နီၤလၢ စီၤနီၢ်ခိၣ်ဘၣ် ဒီးတၢ်တဲသကိးလၢ nuclear talk လၢ Iran ဒီး အဝဲ Germany France Italy နာ်က့အိၣ်က့ၤ ပှၤအါဂၤဘၣ်သူၣ်ဘၣ်သးဒီးလဲၤတဲတၢ်မုာ်တၢ်ခုၣ်န့ၣ်လၢ Turkey အကီၢ်န့ၣ်ဖးမုာ်ညါနီၤ ဒီးညီနုၢ်န့ၣ် အဝဲမၤသးလၢအပူၤကွံာ်ကစီဒီ ဘၣ်မနုၤဃိလဲၣ် တၢ် Turkey န့ၣ် ထီဘိန့ၣ် အဝဲအိၣ်ဝဲဒၣ်လၢ between လီၤမ့ၢ်နီၤ အဝဲရ့ဒီးပှၤလၢပာ်သ့ အဝဲရ့ဒီးပှၤလၢပာ်သ့ ဒီးအဝဲကဲစ့ၢ်ကီးဝဲဒၣ် NATO အဖီခိၣ်န့ၣ်ဒီး တနံၤညါစ့ၢ်ကီး NATO တၢ်အိၣ်ဖှိၣ်ဘၣ်ဝဲဒၣ်ဖဲ Turkey လၢပကိးဝဲဒၣ်ဝ့ၢ် Antalya လၢအဝဲ ကွၢ်တဖျးလီၤတၢ်တခါ ယကမၤဒိၣ်စဲး ကဲနီၤ ယကသုးဒိၣ်စဲး ဖဲတနံၤညါအံၤလီၤနီၤ ဖဲလၢမ့ၤ 15 သီ ဘၣ်ဆၣ်န့ၣ် တၢ်အိၣ်ဖှိၣ်ဟဲဒီး တၢ်ကစီၣ်ဒီးဟဲလီၤဖဲမုၢ်ကၢမ့ၢ်နီၤ မ့ၤ 16 ဘၣ်ဆၣ်န့ၣ် တၢ်အိၣ်ဖှိၣ်န့ၣ် ဘၣ်ဝဲဒၣ်ဖဲ 15 သီလၢအဝဲသ့ၣ်အိၣ်တပၤနီၤ 16 သီလံမ့ၢ်နီၤ အဃိသတးန့ၣ်ဒီး တဲဝဲဒၣ်ကဲလဲၣ်ခဲခဲအံၤန့ၣ် Germany နီၤ Germany န့ၣ် ကဲဝဲဒၣ်စ့ၢ်ကီး super power country တဘ့ၣ်လၢ ကီၢ် Euro ဒီးမ့ၢ်ဝဲဒၣ် NATO အဖီခိၣ်န့ၣ်နီၤ အၢၣ်လီၤ ခဲခဲန့ၣ် ပှၤအါဂၤလူၤဘၣ်ဝဲဒၣ် President Trump သး ဒီးအလီၢ်အိၣ်လၢနကဘၣ်လူၤကစီဒီ ဒီးမ့ၢ်တၢ်လၢအကြၢးအဘၣ်ကစီဒီန့ၣ်လီၤ ဒ်သိးပတဲန့ၢ်လိာ်သးန့ၣ် ဘၣ်မနုၤဃိလဲၣ် President Trump ဃ့ဝဲဒၣ်လၢ NATO ထံကီၢ်သ့ၣ်တဖၣ်န့ၣ် သုကဘၣ်မၤဝဲဒၣ် guideline 5% ပာ်ဖှိၣ်ဝဲဒၣ် GDP က့န့ၣ် ထံကီၢ်က့တၢ်ဟဲနုာ်သ့ၣ်တဖၣ်န့ၣ်န့ၣ် လၢညါန့ၣ် 2% န့ၣ် တန့ၢ်လၢၤဘၣ် တၢ်အိၣ်သးခဲခဲန့ၣ် တသ့လၢၤဘၣ် 2% နီၤ သုမၤသုတမၤန့ၣ် ယဟးထီၣ်ယတမၤဃုာ်သုလၢၤဘၣ် ယတဒီသဒၢသုလၢၤဘၣ် အဖီခိၣ်န့ၣ်ဒီးလၢအံၤတရၢန့ၣ် အိၣ်ဖှိၣ်ထီဘိလီၤဒီးတဲသကိး အလီၢ်အိၣ်လၢကဘၣ်မၤကစီဒီ ကွၢ်ဝဲဒၣ်လၢ Russia တၢ်အိၣ်သး အဃိဒီး Germany ခဲခဲန့ၣ် Germany တဲဝဲဒၣ်လၢပကဘၣ်မၤဝဲဒၣ် guideline GDP န့ၣ် ထံကီၢ်က့တၢ်ဟဲနုာ်သ့ၣ်တဖၣ်န့ၣ်မ့ၢ်နီၤ 5% န့ၣ် ကဘၣ်လဲၤပာ်ဖှိၣ်သးလၢ NATO အတၢ်လိၣ်တၢ်စုတၢ်ကဝဲၤ တၢ်မနုၤတၢ်မတၤ တၢ်ကတဲာ်ကတီၤသးသုးသ့ၣ်သ့ၣ်တဖၣ်န့ၣ်လီၤ. ပမ့ၢ်တဲလၢ NATO န့ၣ် အဝဲသ့ၣ်န့ၣ် ဟူးဂဲၤဝဲဒၣ်လၢ security ဟူးဂဲၤဝဲဒၣ်လၢ defense နီၤ လၢသုးတၢ်ဒီသဒၢအထံအကီၢ်ဒီး member သ့ၣ်တဖၣ်န့ၣ်လီၤ. အဃိဒီးအဝဲသ့ၣ်အၢၣ်လီၤလိာ်သးလံကမၤဝဲ ဘၣ်ဆၣ်သနာ်က့ဒီး မ့မ့ၢ်လၢထံကီၢ်တနီၤနီၤန့ၣ် မ့ၢ်ဝဲဒၣ်တၢ်ကီတၢ်ခဲလၢအဂီၢ်လီၤ. ဒီးထံကီၢ်လၢအဆံးသ့ၣ်တဖၣ်န့ၣ် ကကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်လီၤ. ဒီးခဲကဲဒီး Europe ထံကီၢ်တနီၤ တနီၤဘၣ်အါတက့ၢ်လီၤ အဝဲသ့ၣ်ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး စံးဝဲယဲတၢ်ဂ့ၢ်ကီခီဖျိသးလၢအ sanction ဝဲဒၣ် Russia တပှ့ၤကဲးတပှ့ၤသိတၢ်မနုၤတၢ်မတၤ ခီဖျိသးလၢတၢ်ဒုးလၢ Ukraine ဒ်သိးပတဲန့ၣ်မ့ၢ်နီၤ လၢပတဲညီနုၢ်အသိးန့ၣ် အဃိသတးဒီးလၢတနံၤညါတၢ်အိၣ်ဖှိၣ်န့ၣ်နီၤ အဝဲသ့ၣ်အၢၣ်လီၤဝဲဒၣ်လံ ဒီးခဲခဲအံၤန့ၣ် တဲဝဲဒၣ် ထံကီၢ် ဘၣ်မနုၤလဲၣ် member န့ၣ် NATO အ member န့ၣ် အိၣ်ဝဲဒၣ်32 ဘ့ၣ် ဒီးထဲ22 ဘ့ၣ်န့ၣ် လၢအပူၤကွံာ်န့ၣ်နီၤ ထဲ22 ဘ့ၣ်န့ၣ်လီၤ လၢအမၤဝဲဒၣ် အဝဲတရၢန့ၣ် တမၤနီၢ်ဆါနီတမျးကယၤဘၣ်န့ၣ် အိၣ်ဒံး ဘၣ်ဂၤန့ၣ်မၤဝဲတထီၣ်ဘၣ် ဘၣ်ဂၤန့ၣ်မၤပိၢ်တလၢဒ်သိးပတဲန့ၣ်မ့ၢ်နီၤ သနာ်က့ဒီးတဲဝဲဒၣ်တၢ်ယဲၢ်မျးကယၤ GDP ခါန့ၣ် 22 ဘ့ၣ်န့ၣ် လူၤထီၣ်ဝဲဒၣ်ထီၣ်ဘးလံ member 22 ဘ့ၣ်ဒီးအိၣ်တ့ၢ်ဒံးဝဲဒၣ်ပှဲၤဘ့ၣ်လီၤ 10 နီၤ အိၣ်တ့ၢ်ဝဲဒၣ်အဘ့ၣ် 10 န့ၣ် မၤဝဲတန့ၢ်ဒံးဘၣ် ဘၣ်ဃးလၢ 5% န့ၣ် သနာ်က့ Trump အမဲရကၤတဲအီၤလၢသုဘၣ်မၤတုၤလၢန့ၣ်လီၤ မၤတန့ၢ်မၤတုၤလၢန့ၣ်လီၤ မ့ၢ်ဝဲဒၣ်တၢ်လၢအရ့ဒိၣ်မးလၢ သုကဘၣ်မၤ မ့တမ့ၢ်န့ၣ် သု Europe တပၣ်န့ၣ်န့ၣ် ကအိၣ်ဝဲဒၣ်လၢ sensitive တၢ်လီၢ်လၢအလီၤဘၣ်ယိၣ်ဒိၣ်မးန့ၣ်လီၤ. ဒီးမ့ၢ်မၤဒီးအဃိန့ၣ် နကန့ၢ်ဘၣ်ဝဲဒၣ်တၢ်ဒီသဒၢလၢအမဲရကၤဒ်လီၤ. ဘၣ်မနုၤအဃိလဲၣ် NATO အိၣ်ဝဲဒၣ်ဒီး အတၢ်သိၣ်တၢ်သီလၢ နီၣ်ဂံၢ်လွံၢ် နီၣ်ဂံၢ်ယဲၢ် နီၣ်ဂံၢ်ယဲၢ်န့ၣ် ပှၤမ့ၢ်လဲၤခးအဝဲသ့ၣ်တဘ့ၣ်န့ၣ် ဟူးထီၣ်ကိးဘ့ၣ်ဒဲးလီၤ. ဒ်န့ၣ်အသိးလီၤ ပှၤမ့ၢ်လဲၤခးတဘ့ၣ်န့ၣ် အမဲရကၤန့ၣ် ကဘၣ်ဟူးထီၣ်စ့ၢ်ကီးန့ၣ် နကန့ၢ်ဘၣ်ဝဲဒၣ် ထဲအမဲရကၤတၢ်ဒီသဒၢန့ၣ် အယၤသံလံမ့ၢ်နီၤ လဲၤဆီလီၤသးလၢ အဝဲဒၣ် Europe ဖဲန့ၣ် Middle East ဖဲန့ၣ်န့ၣ် ဒီးတၢ်စုတၢ်ကဝဲၤလၢအဂ့ၤမနုၤမတၤန့ၣ် ဒီသဒၢအီၤလၢလၢပှဲၤပှဲၤဒီးကျိၣ်စ့သ့ၣ်တဖၣ်န့ၣ် အဃိဒီးတၢ်ခဲလၢာ်လၢတၢ်ဃူတၢ်ဖိးလီၤ. အဝဲသ့ၣ်ဒီတကရၢန့ၣ် ထံၣ်ဝဲဒၣ်လၢမ့ၢ်တၢ်လၢအဂ့ၤလီၤ. မၤတန့ၢ်န့ၣ်ဘၣ်မၤတုၤလၢန့ၣ်လီၤ အလီၢ်အိၣ်လၢကဘၣ်မၤလီၤ အဃိန့ၣ် တနံၤညါအံၤတၢ်အိၣ်ဖှိၣ် အဝဲသ့ၣ်တဲဝဲဒၣ်လၢခဲအံၤန့ၣ် Marco Rubio တဲဝဲဒၣ်လၢ အဝဲဒၣ် ထံကီၢ်သ့ၣ်တဖၣ်န့ၣ် အၢၣ်လီၤဝဲဒၣ်လၢ ကမၤထွဲဝဲဒၣ် ကသူဝဲဒၣ်အ GDP န့ၣ် 5% န့ၣ် မ့ၢ်တၢ်လၢ 5% လၢ defense အဂီၢ်န့ၣ် မ့ၢ်တၢ်လၢအဂ့ၤဒိၣ်မးန့ၣ်လီၤ. အဃိသတးန့ၣ်ဒီး ဒ်အသိးန့ၣ် လီၤတံၢ်လံ အမဲရကၤန့ၣ် အဝဲဒၣ်တစံၣ်သတၣ်ဟုၣ်ဝဲဒၣ်အသိၣ်မှံၤလၢ NATO ဘၣ် ဒီးလၢ EU သ့ၣ်တဖၣ်န့ၣ်ဘၣ် stay protect အဝဲဒၣ် protect မ့ၢ်နီၤ ဒီသဒၢဒံးအဝဲသ့ၣ်န့ၣ်လီၤ. တဲဝဲဒၣ်ဒ်အံၤန့ၣ် အဃိဒီးမ့ၢ်ဝဲဒၣ်တၢ်ဆၢတဲာ်လၢအဂ့ၤတခါန့ၣ်လီၤ. လၢအဝဲပထံၣ်ဘၣ်ဝဲဒၣ်တဘျီညါအံၤမ့ၢ်နီၤ အဃိသတးန့ၣ် ဆူမဲာ်ညါ ပမ့ၢ်တဲလၢ NATO တအိၣ်ဝဲဒၣ်လၢ North Atlantic Treaty Organization အိၣ်ဝဲဒၣ်လၢန့ၣ်ခီပၤ Atlantic ခီပၤန့ၣ်လီၤမ့ၢ်နီၤ. ဒီးလၢအကျါန့ၣ် တမ့ၢ်ထဲ Atlantic ဘၣ် လၢအကျါန့ၣ် ပာ်စ့ၢ်ကီးဝဲဒၣ်ဒီး Canada လီၤ. Canada ဟီဒီးနကွၢ်အီၤဒီးတအိၣ်လၢ North Atlantic ဘၣ် အိၣ်တကျးဒါနာ်က့ NATO က့ၤ အဝဲဒၣ်အမဲရကၤနာ်က့ တအိၣ်လၢ North Atlantic ဘၣ် အိၣ်လၢ အဝဲ North America နာ်က့န့ၣ် NATO စ့ၢ်ကီးန့ၣ်လီၤ. ဘၣ်မနုၤဃိလဲၣ် လၢပှၤတ့ထီၣ်ဝဲဒၣ် NATO ခီၣ်ထံးန့ၣ် စးထီၣ်သးလၢကီၢ်စှၤဘ့ၣ် အမဲရကၤ Canada ဒီးလၢ Europe ကီၢ်ဆၣ်စှၤဘ့ၣ်လီၤမ့ၢ်နီၤ. အဝဲန့ၣ်လၢပတဲန့ၣ်လိာ်သးဒီးမ့ၢ်ဝဲဒၣ်တၢ်လၢအဂ့ၤန့ၣ်လီၤ. ဆူမဲာ်ညါန့ၣ်ဒီး မ့ၢ်ကဒုးလိာ်သးကမၤစဲလၢပတသ့ၣ်ညါဘၣ်နီၤ. တၢ်လီၢ်အိၣ်လၢကဘၣ်ဂီၤကၢ်ထီၣ်သးဒီးကဘၣ်ဂီၤကၢ်ဝဲဒၣ်န့ၣ်လီၤနီၤ. စံးဘျုးစံးဖှိၣ်ဝဲဒၣ်ပှၤကိးဂၤဒဲး ဒ်ဝဲဒၣ်တၢ်ကစီၣ်တဘိအံၤ ဒီးလၢဟဲကနၣ်လီၤစၢၤကီးယၤဖဲ ယထံၣ်ပှၤကညီကွၢ်ယၤဖဲ127ဂၤမ့ၢ်နီၤ. အဃိသတးန့ၣ် မ်ပကထံၣ်လိာ်သးလၢခဲမုၢ်ဆ့ၣ်ကဒီး ဒီးအဝဲဒၣ်တနၤညါဒ် ပကစံးလိာ်သးလၢ good night လီၤနီၤ. မ့မ့ၢ်လၢတၢ်လီၢ်လၢအဂၤဒ်န့ၣ်လၢဂ့ၤဂီၤလၢဂ့ၤ မ့မ့ၢ်လၢ ပအိၣ်ဝဲဒၣ်လၢကီၢ်ချၢလၢအခီပၤဒ်န့ၣ် ပကတဲလၢ good night န့ၣ်လီၤ. တၢ်ဘျုးလၢ comment နီၤ.